တနံၤညါအံၤ ယကတဲပၠးသု ကညီတၢ်ဃုထၢတဖၣ်မးနီၤ, ပကညီတၢ်ပၢၢ်ဆၢန့ၣ် တၢ်ဃုထၢတဖၣ် option မး, ခီမီကလီၤတဲဒၣ် option, ခီမီတၢ်ဃုထၢသ့ၣ်တဖၣ်, တၢ်လၢ option န့ၣ် ဃုထၢနမၤသ့ နတမၤဘၣ်သ့, နာ်က့အိၣ်တခါတခါတခါမး option ခီမီ, တမ့ၢ်တၢ်မၤန့ၢ်ဆူၣ်နီတခါဘၣ်, အိၣ်ဒၣ်လၢနကစၢ်တၢ်ဃုထၢဒီးကစၢ်မိၣ်သးလီၤလီၤ, ကလီၤကွၢ်ဒၣ် option န့ၣ်, ခီမီနကစၢ်တၢ်ဃုထၢဒီးနကစၢ်မၤ ကွၢ်ဖဲနကမၤတခါခါဂီၤ နမၢန့ၢ်ဆူၣ်နၤနီတခါဘၣ်, အဝဲန့ၣ်ကွၢ်တၢ်ဃုထၢမး, တၢ်ဃုထၢလၢ တၢ်မၤန့ၢ်ဆူၣ်တအိၣ်ဘၣ် ကွၢ်လၢ option for Karen မးနီၤ, အဝဲန့ၣ် တၢတခါ, ပှၤကညီတၢ်ဃုထၢန့ၣ် တၢတခါန့ၣ် မၤပိာ်ထွဲစီၤဝီကံ အတၢ်ရဲၣ်အတၢ်နဲၣ်ကျဲမး တၢ်ပၢၢ်ဆၢခီၣ်ထံးခီၣ်ဘိန့ၣ် ကွၢ်လၢ ကီလီၤဝါကီလၢ independent state လၢထံသဘျ့ကီၢ်သဘျ့မးနီၤ, အဝဲန့ၣ်ထံသဘျ့ကီၢ်သဘျ့, အဝဲန့ၣ်တၢ်နဲၣ်ကျဲဝဲလၢထံသဘျ့ကီၢ်သဘျ့မးနီၤ, ထံသဘျ့ကီၢ်သဘျ့နီၣ်ဂံၢ်တၢဝဲန့ၣ် မ့ၢ်ဒၣ်ကညီပှၤတၢ်ဃုထၢတခါယ့ၣ်လီၤ အဝဲနာ်က့ထံသဘျ့ကီၢ်သဘျ့မးနီၤ. ဒီးနမ့ၢ်မၤလၢထံသဘျ့ကီၢ်သဘျ့အီၤဒီး ကအိၣ်ဝဲဒီးနပဒိၣ်နပပှၢ်, ကအိၣ်ဝဲဒီးနကစၢ်သုးမုၢ်သံၣ်မိၢ်ဒၣ်ဝဲ, ကအိၣ်ဝဲဒီးနကစၢ်မၤထူရၤဒၣ်ဝဲ, ကအိၣ်ဒၣ်ဝဲဒီးနကစၢ် passport ဒၣ်ဝဲ, ကအိၣ်ဝဲဒၣ်ဝဲဒီးနတၢ်ခဲလၢာ်မး နကျိၣ်နစ့ဒၣ်ဝဲ, အဝဲန့ၣ် ပတဲမးလၢတၢ်ဃုထၢနီၣ်ဂံၢ်တၢဝဲန့ၣ်, ဒီးတၢ်ဃုထၢနီၣ်ဂံၢ်တၢနာ်က့န့ၣ် တမ့ၢ်တၢ်လၢအညီယ့ၣ်ဘၣ်, ဒီးတမ့ၢ်လၢပှၤကညီဖိကိးဂၤဒဲးန့ၣ် အလီၢ်ကီဝဲယ့ၣ်ဘၣ်, မ့ၢ်တဲဒၣ်ကတိၤလၢဒီး တမ့ၢ်တၢ်တခါလၢနမၤညီညီယ့ၣ်ဘၣ်, တၢ်လၢထံသဘျ့ကီၢ်သဘျ့နာ်က့ နဘၣ်လဲၤအီၤတဆီတဆီတဆီ, နကဘၣ်သူၣ်ထီၣ်နပဒိၣ်ပပှၢ်, နကဘၣ်မၤပိာ်ထွဲဝဲ UN တၢ်နဲၣ်ကျဲဝံၤလီၤ, နကဘၣ်ဘိးဘၣ်ရၤလီၤနတၢ်သဘျ့ဝံၤဘျီဒီး လီၢ်မ့ၢ်အိၣ်လၢနဘၣ်ဒုးဒီးနဘၣ်ဒုး, လီၢ်မ့ၢ်အိၣ်ဘၣ်ခးဒီးဘၣ်ခး, လီၢ်မ့ၢ်အိၣ်လၢနဘၣ်တဲနဘၣ်တဲ, အလီၢ်မ့ၢ်အိၣ်လၢနဘၣ်မၤတမံၤမံၤဒီးနဘၣ်မၤမး, ခီမီထံသဘျ့ကီၢ်သဘျ့နာ်က့န့ၣ် အတညီယ့ၣ်ဘၣ်. မ့ၢ်ဧါ, အဃိန့ၣ်ဒီး အဝဲန့ၣ် ဘၣ်ဆၣ်နာ်က့န့ၣ် အကဲဝဲတၢ်ဃုထၢတခါယ့ၣ်လီၤ, ထံသဘျ့ကီၢ်သဘျ့, မ့ၢ်ဧါ, ပယီၤဒုဒီး တဟ့ၣ်နၤဘၣ်န့ၣ် လီၤတံၢ်လီၤ, နကဘၣ်ဂဲၤလိလၢ international platform ဖီခိၣ် အဒိနဘိးဘၣ်ရၤတၢ်သဘျ့မ့ၢ်ဝံၤန့ၣ် အဝဲန့ၣ်ကဲဝဲတၢ်ဃုထၢတခါယ့ၣ်လီၤ, တၢ်ဃုထၢတခါယ့ၣ်လီၤမး, ထံသဘျ့ကီၢ်သဘျ့န့ၣ် အဝဲန့ၣ် အကဲဝဲတၢ်ဃုထၢတခါယ့ၣ်လီၤ. အဝဲန့ၣ်ပှၤကညီဖိဂီၢ်ဒီး အဝဲမ့ၢ်တၢ်ဃုထၢတခါ, မ့ၢ်စ့ၢ်ကီးတၢ်တခါလၢတၢ်ပၢၢ်ဆၢစးထီၣ်ခီၣ်ထံး နီၣ်ဂံၢ်တၢမး, နီၣ်ဂံၢ်တၢ တၢ်ပၢၢ်ဆၢတၢ်ပစးခီၣ်ထံးနီၣ်ဂံၢ်တၢလီၤဝဲ, တၢ်တီၢ်တၢ်တီၢ်တၢ်တီၢ်တၢ်မိၣ်န့ၢ်သးလီန့ၣ်မ့ၢ်တၢ်ဝဲလီၤ. တခါ တၢ်ဃုထၢနီၣ်ဂံၢ်တၢ, တၢ်ဃုထၢနီၣ်ဂံၢ်ခံန့ၣ် federal Burma, အိၣ်ဃုာ်လၢကီၢ်ပယီၤလၢတၢ်သးလီၤပလိာ်အဖီခိၣ်, ခီမီအိၣ်လၢကီၢ်ပယီၤအပူၤ ခီမီဆီတလဲက့ၤပယီၤတၢ်ပၢတၢ်ပြး လၢ unitary ဆူ federal ဆီတလဲက့ၤ တၢ်ဘျၢသဲစးခိၣ်သ့ၣ်သ့ၣ်တဖၣ်မးနီၤ, အဝဲန့ၣ်အီၤဒုဒီး အဝဲမ့ၢ်စ့ၢ်ကီးတၢ်ဃုထၢတခါဒီးလၢပတဲမးလၢတၢ်ဃုထၢခံခါတခါလၢ ခဲခဲအံၤလၢပှၤခိၣ်ပှၤနၢ်ဃုထၢဝဲဒၣ် လၢအမၤဝဲဒၣ်ဖဲမးနီၤ, ဒီးတၢ်သံကွၢ်လၢ federal မးညီ federal န့ၣ်တညီဘၣ်, federal အီၤဒုဒီးတၢ်လီၤဆီဝဲတခါလၢ မ့မ့ၢ်လၢ federal အီၤဒုဒီး မ့ၢ်ဒၣ်ထံလီၢ်ကီၢ်ပူၤတၢ်ဘၣ်ဂ့ၢ်အဃိဒီး နကဘၣ်ဃဲၣ်လီၤလၢထံလီၢ်ကီၢ်ပူၤလီၤ. အဃိန့ၣ် နကဂဲၤလိာ်လၢထံဂၤကီၢ်ဂၤဒု နဂဲၤလိာ်တသ့ဘၣ်, နကဂဲၤလိာ်လၢ international ဒု နဂဲၤလိာ်တသ့ဘၣ်, အိၣ်ဒၣ်နကဘၣ်ကျဲၤလိာ်သးဒီးပယီၤလီၤ. ဒီး federal နာ်က့န့ၣ် ကီက့ၤကီးလီၤ. မ့ၢ်လဲၤလၢကီၢ်ပယီၤတဘ့ၣ်န့ၣ် ပှၤကလုာ်လၢအဒုးတၢ်န့ၣ်အိၣ်တဘျုးဒူၣ်ညါ, တဘျုးဖုညါမး, တဘျုးကလုာ်ညါအဃိန့ၣ်ဒီး နမ့ၢ်မၤဒီး federal ဒီးပယီၤ ပှၤဂၤမ့ၢ်တမၤဘၣ်ဒီး နဘၣ်လဲၤခးဒီးပှၤဂၤသ့ၣ်တဖၣ်ဒီးနီၤ. အဝဲန့ၣ် ကဲတၢ်ကီတၢ်ခဲတခါက့လီၤ, တၢ်လၢ federal Burma န့ၣ်မး, မ့ၢ်ဘျီလၢပယီၤ federal အီၤဒုဒီး န federal မ့ၢ်တကဲလိာ်သးဘၣ်ဒီး နဘၣ်ခးလိာ်သးဒီး နဘၣ်အ့ၣ်လိာ်သးထီၣ်ကလီၤ. အဝဲန့ၣ်မ့ၢ်တဲတၢ်ကတိၤလၢလၢ်မးအဃိန့ၣ် federal န့ၣ် တၢ်သံကွၢ်အီၤညီအတညီဘၣ်. မ့ၢ်ဘျီဒုဒီး ထံဂၤကီၢ်ဂၤန့ၣ် မၤစၢၤနၤတသ့ဘၣ်, နကဂဲၤလိာ်လၢထံဂၤကီၢ်ဂၤအစီၤနီၢ်ခိဒီး နဂဲၤလိာ်တသ့ဘၣ်. နလဲၤတဲလၢပယီၤအိၣ်ဒီး ပယီၤမ့ၢ်တကနၣ်နၤဘၣ်ဒီး နမၤတဘၣ်ဘၣ်. အဝဲန့ၣ် အကတၢၢ်ဖဲန့ၣ်လီၤ. ဒီး န federal ဒီးပယီၤ federal မ့ၢ်တကဲလိာ်သးဘၣ်ဒီး တကဲထီၣ်ဘၣ်. န federal ဒီးကလုာ်လၢအဝဲ ကလုာ်လၢအပၢၢ်ဆၢတၢ်လၢအဂၤသ့ၣ်တဖၣ် federal န federal မ့ၢ်တကဲဘၣ်ဒီး အတကဲထီၣ်က့ဘၣ်မး. နာ်က့အီၤဒု federal အီၤဒု နမ့ၢ်ကွၢ်တၢ်အိၣ်သးဖီခိၣ်န့ၣ် အရ့ဒိၣ်လၢပယီၤအ federal ဒီး federal နကဘၣ်ကဲလိာ်သးလီၤမး. ကလုာ်ဂၤအီၤန့ၣ် အကစၢ် federal န့ၣ် ကလုာ်ဂၤ federal အီၤတဘၣ်သ့ၣ်ကလီၤဆီနၤနာ်က့ မၤသကိးဝဲသ့မးယၤန့ၣ် မ့မ့ၢ်ကွၢ်ဒုးအသးလၢ federal အသးလၢအမဲရကၤန့ၣ် ကီၢ်စဲၣ်တဘ့ၣ်တဘ့ၣ်န့ၣ် federal ဒီး အဝဲအမဲရကၤပဒိၣ်န့ၣ် တဒ်သိးဘၣ်မးနီၤ. အကၠိ Minnesota န့ၣ် အမၤ federal ဒီးအမဲရကၤပဒိၣ်န့ၣ် အတဒ်သိးဒီး Wisconsin ဘၣ်, အတဒ်သိးဒီး Nebraska ဘၣ်. State တဘ့ၣ်တဘ့ၣ်န့ၣ် အ federal တဒ်သိးဘၣ်. အမၤဝဲ federal ဒီးကီၢ်အမဲရကၤတဒ်သိးဘၣ်. အဃိန့ၣ် တၢ်တပတီၢ်ဟီဒုဒီး န federal ဒီးပယီၤ federal မ့ၢ်ဒ်သိးလံဘျီဒုဒီး ကဲဝဲတၢ်ဂ့ၤတခါ ဘၣ်ဆၣ်နာ်က့ပှၤလၢအဂၤ federal မ့ၢ်တဒ်သိးဘၣ်ဒုဒီး မ့ၢ်ခးဒီးပယီၤဒီး နဲအီၤန့ၣ် ကဘၣ်ခးဒီးပှၤလၢအဂၤသ့ၣ်တဖၣ်က့လီၤ. အဝဲန့ၣ်မ့ၢ်တၢ်လၢအညီယံၣ်ဘၣ် အဝဲန့ၣ် federal အဝဲန့ၣ် နာ်က့န့ၣ် ကဝဲတၢ်ဃုထၢခံခါတခါလၢပှၤကညီဖိအဂီၢ်အံၤလီၤ. ဒီးခဲခဲထံၣ်လၢပှၤခိၣ်ပှၤနၢ်သ့ၣ်တဖၣ်မၤဝဲဒၣ်လၢ federal မးနီၤ ကမၤဂုာ်ကျဲးစၢးဝဲဒ်သိးလၢ ပယီၤန့ၣ်ကဆီတလဲဝဲဒၣ်အသုးအသံၣ်အကဆီတလဲမးနီၤ. အဝဲန့ၣ်မ့ၢ်မၤလၢ federal အီၤဒု ခဲခဲအသိး KNU မ့ၢ်ဂ့ၤဒု KNU ဒုမ့ၢ်မၤလၢ federal န့ၣ် KNU န့ၣ် ကကဲထီၣ်တၢ်ကရၢကရိ ဒီးမ့မ့ၢ်လၢ KNLA အီၤဒီး ခါဆူညါဒီး ဘၣ်သ့ၣ်ကကဲထီၣ်က့ၤဝဲ federal သုးဘၣ် သ့ၣ်ညါဘၣ် တဲဝဲဒၣ်ကဒုးကဲထီၣ်က့ၤလၢ federal သုးမ့ၢ်သုးယါန့ၣ်မ့ၢ်နီၤ. အဝဲန့ၣ်မ့ၢ် federal အီၤဒုးကလဲၤန့ၣ် မ့ၢ် federal အီၤဒုး ပဒိၣ်ပပှၢ်တအိၣ်ဘၣ်မး ဒီးနကစၢ်သုးမုၢ်သံၣ်ဘိလၢပှၤကညီသုးဒုးတအိၣ်ဘၣ်. အိၣ်ဝဲဒၣ်လၢ federal သုးမး နကစၢ်ကျိၣ်စ့အီၤဒီးတအိၣ်ဘၣ်, နကစၢ် passport အီၤဒီးတအိၣ်ဘၣ်. အိၣ်ဝဲဒၣ်နကဘၣ်ဖီၣ်ဝဲဒၣ် federal passport, federal စ့, federal ပဒိၣ်, အမ့ၢ်န့ၣ် အိၣ်ဝဲဒၣ် federal မၤထူရၤဒီး ဆိကမိၣ်ကဘၣ် အောင်ဆန်း လီၤမး. မ့မ့ၢ် federal ဒုးမၤထူရၤဒုးကမ့ၢ်ဒၣ် အောင်ဆန်း လီၤ. အဝဲန့ၣ် federal ဒုးအလဲၤယါန့ၣ်မးနီၤ. ခီမး တၢ်ထံကီၢ်တဘ့ၣ်န့ၣ် အဝဲထံကီၢ်တဘ့ၣ်န့ၣ် မၤထူရၤအိၣ်ခံဂၤတသ့ဘၣ်မးနီၤ. ထံကီၢ်တဘ့ၣ်န့ၣ် မၤထူရၤဘၣ်အိၣ်တဂၤလီၤ. မ့ၢ်လၢကီၢ်ပယီၤဒုးပာ်လီၤဃာ်ဝဲလၢ အောင်ဆန်း န့ၣ် ကဲမၤထူရၤလံမး. အဃိန့ၣ်ဒီး ဆိကမိၣ်န့ၣ် မ့ၢ် federal ဒုး အောင်ဆန်း ဒုး ဝဲ federal ဒုးကမ့ၢ်ဒၣ် အောင်ဆန်း ဒုးကမ့ၢ်မၤထူရၤလီၤ. နာ်က့တမံၤတမံၤန့ၣ် ကဲဝဲတၢ်ဃုထၢခံခါတခါမးနီၤ. အဝဲန့ၣ် လဲၤဆူညါတၢ်ဃုထၢသၢခါတခါ တၢ်ဃုထၢသၢခါန့ၣ် ကိးလၢ autonomy. တၢ်လၢ autonomy အီၤန့ၣ် ဟီၣ်ကဝီၤနီၢ်ကစၢ်ပၢလီၤသး, ဟီၣ်ကဝီၤနီၢ်ကစၢ်ပၢလီၤသး autonomy န့ၣ် အဝဲန့ၣ် မ့ၢ်တၢ်လၢ autonomy အီၤဒုးန့ၣ် အိၣ်ဒီးနကစၢ်သုးမုၢ်သံၣ်ဘိဒၣ်ဝဲ အိၣ်ဒီးနကစၢ်ပၢပြးဒၣ်ဝဲ ဘၣ်ဆၣ်နာ်က့ဒုး နကဘၣ်ဖီၣ်ဝဲဒၣ်ပယီၤ passport ပယီၤခိၣ်ဂီၤ နကဘၣ်ဖီၣ်ဝဲဒၣ်ပယီၤ ခီမီမၤထူရၤန့ၣ်အိၣ်တဂၤအံၤလီၤမး တၢ်လၢ ပမ့ၢ်တဲတၢ်ကတိၤလၢလၢာ်န့ၣ် ဘၣ်သ့ၣ်သ့ၣ်န့ၣ် ဘၣ်သ့ၣ်သ့ၣ်မၤထူရၤကအိၣ်ခံဂၤ နာ်က့လၢနဟီၣ်ကဝီၤဒၣ်ဝဲန့ၣ် မၤထူရၤတအိၣ်ကသ့မး တၢ်လၢ autonomy အီၤဒုး နာ်က့အရ့ဒိၣ်တခါလၢ autonomy, autonomy န့ၣ်အီၤဒုး အါတက့ၢ်အိၣ်ဒီးနကစၢ်သုးလီၤမး. အဝဲန့ၣ်အိၣ်ဒီးနကစၢ်သုးဒၣ်ဝဲဒီးလၢတဘၣ်ဃးလိာ်သးဒီး ထံကီၢ်ဝဲန့ၣ်အသုးဘၣ်. နအိၣ်ဒီးနကစၢ်သုးလီၤဆီ, နအိၣ်ဒီးနကစၢ်တၢ်ပၢတၢ်ပြးလီၤဆီ တၢ်လၢ autonomy န့ၣ် ခီမီ ဟီၣ်ကဝီၤနီၢ်ကစၢ်ပၢလီၤသးမး. နာ်က့အဂၤတခါလၢနကဘၣ်ဖီၣ်ဝဲ passport တခါဃီ နဘၣ်သူဝဲစ့တခါဃီ နဘၣ်သူဝဲဒၣ် တၢ်ဒုးတဘျုးခါညါမး ခီမီဒုး မ့မ့ၢ်လၢ international တပၤဒုး autonomy ဒုး တၢ်တအိၣ်နီတမံၤဘၣ်မး တၢ်ကီမၤသကိးန့ၣ်တသ့နီတမံၤဘၣ် ကၢ်သိး federal လီၤ. အဝဲ နာ်က့လီၤဆီလိာ်သးတခါလၢ autonomy အီၤန့ၣ် အိၣ်ဒီးနကစၢ်သုးမုၢ်သံၣ်ဘိဒၣ်ဝဲ အိၣ်ဒီးနကစၢ်ဟီၣ်ကဝီၤတက့ၢ်လၢနကစၢ်ပၢလီၤသး လၢပကိးလၢကီၢ်ထံကီၢ်ဝဲန့ၣ်အပူၤမး မ့မ့ၢ်လၢ ထံဂၤကီၢ်ဂၤဖီခိၣ်ဒုး တၢ်တအိၣ်နီတမံၤဘၣ်မးနီၤ ကၢ်သိး federal လီၤဝဲန့ၣ်. အဝဲန့ၣ် ပမ့ၢ်ကွၢ်လၢ autonomy ခဲခဲအံၤန့ၣ် ဖဲတၢ်ဒိသိးဝး ဝးန့ၣ် အတၢ်လဲၤလၢ autonomy အိၣ်ဒီးကစၢ်သုးမုၢ်သံၣ်ဘိဒၣ် အိၣ်ဒီးကစၢ်ဟီၣ်ကဝီၤ ကစၢ်ပၢလီၤသးဒၣ်ဝဲ ဘၣ်ဆၣ်လၢထံဂၤကီၢ်ဂၤဒီးတၢ်တအိၣ်နီတမံၤဘၣ်. ဒီးအဖီၣ်ဒၣ်ပယီၤ passport သူဒၣ်ပယီၤစ့ သူဒၣ် ခီမီမ့ၢ်ဒၣ်ပယီၤနီၣ်တယၤ မ့ၢ်နီၤ federal နာ်က့ဒုး ကမ့ၢ်ဒၣ်ပယီၤနီၣ်တယၤန့ၣ် ဘၣ်သ့ၣ်ဒီး federal ဒီး ဘၣ်သ့ၣ်အကဘၣ်ဆီတလဲဂၤနီၣ်တယၤဒီးတဲတဘၣ်မးဝဲန့ၣ်. မ့မ့ၢ်လၢ autonomy အီၤမ့ၢ်နီၤ ဝး ဝဲန့ၣ်ဝးတၢ်ဟူးတၢ်ဂဲၤန့ၣ်လဲၤဒ်သိး autonomy ဒီးဆူညါတဒူၣ်ဒီးန့ၣ် တၢ်လၢ autonomy န့ၣ် ပဘၣ်သ့ၣ်ညါလၢ အိၣ်ဒီးနကစၢ်သုး ဘၣ်ဆၣ်နာ်က့နကစၢ်သုးန့ၣ် လၢအတဘၣ်ဃးလိာ်သးဒီး ထံကီၢ်ဝဲန့ၣ်အသုးဘၣ် နာ်က့နမၤသကိးတၢ်လီၤမး. နမၤသကိးလၢထံကီၢ်တဘ့ၣ်ဃီပူၤလီၤ နာ်က့နအိၣ်ဒီးနကစၢ်သုးလီၤဆီဒၣ်ဝဲ လၢနတလိၣ်အိၣ်လၢ လၢနတဘၣ်အိၣ်လၢထံကီၢ်ဝဲန့ၣ် အတၢ်ပၢတၢ်ဆှၢသုးကဖီလာ် နာ်က့နမၤသကိးတၢ်လီၤ. အဝဲန့ၣ်ဒ်သိးဝး ဒီးဆူညါတဒူၣ်ဒီး ပမ့ၢ်ကွၢ်ဒ်သိးလၢ PC နာ်က့န့ၣ်လီၤ. PC အတၢ်ဟူးတၢ်ဂဲၤန့ၣ်လဲၤလၢ autonomy လီၤ. ခီမီန့ၣ် ကအိၣ်ဝဲဒၣ်ဖဲ ထိၣ်ကီးကူတဖှ့ၣ်တခီန့ၣ်န့ၣ် ဟဲထီၣ်ဝဲ တဲလၢကတုၤလၢမဲၢ်လးန့ၣ် အဝဲန့ၣ်ဒ်သိး autonomy လီၤ. မ့ၢ်လၢ PC အီၤဒ်န့ၣ် အိၣ်ဒီးကစၢ်သုးဒၣ်ဝဲ အိၣ်ဒီးကစၢ်ဟီၣ်ကဝီၤ ကစၢ်ပၢဒၣ်ဖဲန့ၣ်တက့ၢ်ဖိ နာ်က့န့ၣ်မၤသကိးဒီးပယီၤလီၤ. အဝဲန့ၣ်ကဲဒ်သိး autonomy မး တၢ်ဟူးတၢ်ဂဲၤန့ၣ်လၢ autonomy ဒီးဆူညါတဒူၣ်ဒီး DKBA, DKBA လၢကျိၣ်ထူဘီတဒူၣ်နာ်က့န့ၣ် အဝဲအတၢ်ဟူးတၢ်ဂဲၤန့ၣ် ခီမီအိၣ်ဝဲစူးစံမံၤဒီး အိၣ်ဝဲဖဲပလူတကွ့ၢ်တခီ စူးစံမံၤဖဲဒၣ်ကွ့ၢ်တခီန့ၣ် အိၣ်ဒီးကစၢ်ဟီၣ်ကဝီၤဒၣ်လၢကစၢ်ပၢဝဲယ့ဒီး အိၣ်ဒီးကစၢ်သုးဒၣ်ဝဲလီၤ. နာ်က့အီၤဒုဒီးမၤသကိးဒီးပယီၤ အဝဲန့ၣ်ပကိးလၢအလဲၤသိး autonomy မးဝဲန့ၣ် ဟီၣ်ကဝီၤနီၢ်ကစၢ်တၢ်ပၢလီၤသး နာ်က့အီၤဒု အဖီၣ်ဒၣ်ပယီၤ passport သူဒၣ်ပယီၤမ့ၢ်ဘိတ့ မ့မ့ၢ်လၢထံဂၤကီၢ်ဂၤဒုတၢ်တအိၣ်နီတမံၤဘၣ်. အဝဲန့ၣ်ဝးမ့ၢ်ဂ့ၤ PC မ့ၢ် DK မ့ၢ်ဂ့ၤ အဝဲန့ၣ် လဲၤလၢ autonomy မးနီၤ. အဝဲနာ်က့ autonomy န့ၣ် အကဲဝဲတၢ်ဃုထၢသၢခါတခါလၢပှၤကညီဖိဂီၢ် ဒီးယထံၣ်ပမ့ၢ်ကွၢ်ခဲခဲန့ၣ် ပှၤလၢဃုထၢပှၤ autonomy န့ၣ် PC န့ၣ် ဖျါလၢအတၢ်ဟူးတၢ်ဂဲၤလဲၤလၢ autonomy ဒီး DKBA န့ၣ်လဲၤလၢ autonomy ဆူညါတခါဒ်န့ၣ်လဲၣ် KNA အဒိလၢအပူၤကွံာ်န့ၣ် KNA န့ၣ် အဝဲတၢ်န့ၣ်ကလဲၤသိး autonomy မးနီၤ. ဘၣ်ဆၣ်နာ်က့ဒီး ပထံၣ်လၢ KNA ဒီးဟဲပၢၢ်ထီၣ်လီၤဘၣ်အဃိဒီး ယဆိကမိၣ်န့ၣ် KNA ဒီးဘၣ်သ့ၣ်တအိၣ်ဘၣ်သ့ မ့ၢ်ကအိၣ်တသ့အဒီး ပကဘၣ်ခိးကွၢ်ခါဆူညါမး. နာ် KNA မ့ၢ်ပၢၢ်ထီၣ်ဒီးန့ၣ် အဝဲကလဲၤဒ်သိးလၢ ဟီၣ်ကဝီၤနီၢ်ကစၢ်ပၢလီၤသးအံၤလီၤ. ဘၣ်သ့ၣ်ကအိၣ်ဝဲဖဲ စွ့ၣ်ကိၢ်ကိၢ်တခွ့တခီန့ၣ် ကအိၣ်ဝဲတကီဧါ လၢ်နံၤဧါ ဖဲန့ၣ် ကအိၣ်ဒီးကစၢ်ဟီၣ်ကဝီၤဒၣ်ဝဲဖဲန့ၣ် ဒီးအဝဲန့ၣ် ကိးကိးလၢ autonomy ဒီးအဝဲအိၣ်ဒီးကစၢ်သုးဒၣ်ဝဲ ဘၣ်ဆၣ်နာ်က့န့ၣ် မၤသကိးဒီးထံကီၢ်သုးလီၤမး. နာ်က့န့ၣ် တအိၣ်လၢထံကီၢ်အသုးတၢ်နဲၣ်လီၤဖီလာ်လိၤလိၤဘၣ်. နာ်က့မၤသကိးဒၣ် အိၣ်ဒီးကစၢ်ဟီၣ်ကဝီၤ အိၣ်ဒီးကစၢ်သုးဒၣ်ဝဲ ကမီၤကစၢ်ပၢဒၣ်ပြးကဲးမး. နာ်မ့မ့ၢ်လၢထံဂၤကီၢ်ဂၤဖီခိၣ်ဒီးတၢ်တအိၣ်နီတမံၤဘၣ်မး. အဝဲန့ၣ် နာ်က့သူဝဲပယီၤ passport သူဝဲဒၣ်ပယီၤစ့ သူဝဲပယီၤနီၣ်တယၢ် တၢ်တဖၣ်န့ၣ်ခဲလၢာ်လီၤ. အဝဲန့ၣ် autonomy မးနီၤ. Autonomy န့ၣ် အိၣ်ဒီးနကစၢ်နီၣ်တယၢ်လၢနသူသ့ ဘၣ်ဆၣ်နာ်က့န့ၣ် နကဘၣ်သူတတြဲၤဃုာ်ဝဲဒီး ထံကီၢ်ဝဲန့ၣ် အနီၣ်တယၢ်န့ၣ် နကဘၣ်ပာ်ဒိၣ်အီၤယ့လီၤမး. ခီမးနာ်က့လၢ ဘၣ်ကွၢ်သူတတြဲၤဝဲလီၤမးနီၤ. အဝဲန့ၣ် KNA မ့ၢ်ပၢၢ်ထီၣ်မးနီၤ. အဝဲန့ၣ်မ့ၢ်တၢ်ဃုထၢသၢခါတခါ တၢ်ဃုထၢသၢခါတခါန့ၣ် လၢပှၤကညီဖိတနီၤဃုထၢဝဲဒၣ် autonomy မ့ၢ်နီၤ. အဝဲန့ၣ်အီၤဒ်န့ၣ် လွံၢ်ခါတခါဒီး တၢ်ဃုထၢလွံၢ်ခါတခါန့ၣ် ပကိးလၢ partial integration တၢ်လၢ partial integration န့ၣ် က့ၤကဲထီၣ်က့ၤတဖုတဝး ခီမီန့ၣ် က့ၤနုာ်လီၤက့ၤလၢထံကီၢ်တၢ်ပၢတၢ်ပြးအပူၤ, က့ၤနုာ်လီၤက့ၤလၢထံကီၢ်တၢ်ပၢတၢ်ပြးမ့ၢ်ဂ့ၤ, က့ၤနုာ်လီၤကဒါလၢထံကီၢ်ဝဲန့ၣ် သုးမုၢ်ဒိၣ် တလဲၤသုးမုၢ်ဒိၣ်အတၢ်နဲၣ်လီၤဖီလာ်မ့ၢ်ဂ့ၤ, အဟ့ၣ်တၢ်ဒိအသိး BGF န့ၣ် အဝဲန့ၣ် BGF န့ၣ် အကဲဝဲ partial integration လီၤ. အနုာ်လီၤဝဲတကလုာ်လီၤ တနုာ်ဝဲကတၢၢ်ဘၣ်. ဘၣ်မနုၤဃိလၢတနုာ်လီၤကတၢၢ်ဘၣ်လဲၣ်န့ၣ် ခီမီန့ၣ် အဝဲမၤလီၤဆီဝဲ, ဒီးအိၣ်ဒီးကစၢ်ပှၤဒၣ်ဝဲ, အိၣ်ဒီးကစၢ်သုးဒၣ်ဝဲဒီး အကဲဝဲဒၣ်တကဲဝဲ autonomy ဘၣ်. မ့ၢ်တကဲ autonomy လဲၣ် ခီဖျိလၢအဝဲတူၢ်လိာ်ဝဲဒၣ်သုးမ့ၢ်ဂ့ၤ အတူၢ်လိာ်ဝဲဒၣ်ပၢပြးမ့ၢ်ဂ့ၤန့ၣ် အိၣ်ဝဲဒၣ်လၢပယီၤအတၢ်ပၢတၢ်ပြးဖီလာ်တဝးမး တဲဘၣ်တလၢ တဝးတခံဂၤတခီမးန့ၣ်, အဝဲန့ၣ်ကိးလီၤဝဲကိးလၢ partial integration. အဝဲန့ၣ် ပမ့ၢ်ကွၢ်သိး BGF န့ၣ် အဝဲန့ၣ် အကဲဝဲဒၣ် partial integration ဝဲန့ၣ် တမ့ၢ်လၢ full integration ဘၣ်. အဝဲန့ၣ် ခီမီက့ၤနုာ်လီၤလၢပယီၤဖိတဖုတဝးတက့ၢ်တခီ, အဝဲန့ၣ်ဒီး မ့ၢ်ကွၢ်ယဲန့ၣ် အဝဲတမ့ၢ်ထဲ BGF ဘၣ်မး အိၣ်ဒီးဒူၣ်ညါန့ၣ် ယဟ့ၣ်ပၠးဒိယဲလီၤ. မ့ၢ်လၢပှၤကညီအဃိဒီး ပတဲအါလၢပှၤကညီတၢ်ဂ့ၢ်အဃိန့ၣ် ဒ်သိးလၢကလုာ်ဂၤန့ၣ် အိၣ်ယလီၤမး ဒ်သိး မူဆၢမ့ၢ်ဂ့ၤ ဒ်သိး ရှါမ့ၢ်ဂ့ၤ ကချ့ၣ်မ့ၢ်ဂ့ၤ တၢ်အိၣ်ခဲလၢာ်ဃၣ်ဃၣ်လီၤ. မ့ၢ်နီၤ အဝဲန့ၣ် partial ဆူညါတခါအီၤဒ်န့ၣ် full integration, full integration မ့မ့ၢ် full integration အီၤဒ်န့ၣ် full integration အီၤဒ်န့ၣ် က့ၤလီၤနုာ်လီၤခဲလၢာ်လၢပၢပြးမ့ၢ်ဂ့ၤ လၢသုးမုၢ်သံၣ်ဘိမ့ၢ်ဂ့ၤန့ၣ် ဝဲန့ၣ်နက့ၤလီၤကဒါခဲလၢာ် က့ၤကဲထီၣ်က့ၤပှဲၤပှဲၤလီၤဝဲန့ၣ်. ခီမီန့ၣ် နကစၢ်သုးတအိၣ်လၢၤဘၣ် နတပာ်တ့ၢ်ဝဲတက့ၢ်တခီလၢၤဘၣ်. ဒ်သိး BGF န့ၣ် အဝဲန့ၣ်ကဲ partial recognize န့ၣ် နကစၢ်သုးအိၣ်ဒံး ခီမီနကစၢ်သုးန့ၣ် အိၣ်ဝဲလၢနကစၢ်ပှၤဒၣ်ဝဲ ခီမီပှၤကညီအပှၤဒၣ်အိၣ်ယၤန့ၣ်မ့ၢ်နီၤ. နာ်က့အီၤဒ်နကစၢ်တပၢဘၣ်အီၤဘၣ် တၢ်ပၢတၢ်ပြးန့ၣ် ကအိၣ်ဝဲဒၣ်လၢပယီၤဖီလာ် သုးနာ်က့ဒီးတၢ်နဲၣ်လီၤခဲစ့ၢ်ကီးလၢပယီၤဖီလာ် တမ့ၢ်ထဲလၢတၢ်မၤသကိးဘၣ် အိၣ်စ့ၢ်ကီးလၢတၢ်နဲၣ်လီၤဖီလာ် အထီဝဲဒၣ် ဒ်သိးလၢ partial integration အဝဲ တၢ်နဲၣ်လီၤဖီလာ်တက့ၢ်တခီမးတဖုတဝး မ့မ့ၢ်လၢ full integration အဝဲန့ၣ်က့ၤလီၤလၢာ်ဆီပျီလီၤ. က့ၤလီၤပှဲၤတုာ်လီၤဝဲန့ၣ် ခီမီန့ၣ် လၢပၢပြးမ့ၢ်ဂ့ၤန့ၣ် က့ၤလီၤနုာ်လီၤခဲလၢာ် လၢသုးမ့ၢ်ဂ့ၤန့ၣ် က့ၤလီၤနုာ်လီၤခဲလၢာ်လီၤ. အဃိန့ၣ် ပှၤကညီတၢ်ဃုထၢန့ၣ် ပမ့ၢ်ကွၢ်ဃဲးဃဲးန့ၣ် တၢ်ဃုထၢသၢခါလွံၢ်ခါအံၤန့ၣ် တၢ်ဃုထၢနီၣ်ဂံၢ်တၢ နီၣ်ဂံၢ်တၢ တၢ်ဃုထၢနီၣ်ဂံၢ်တၢန့ၣ် ပှၤကညီတၢ်အိၣ်ပှၤကညီန့ၣ် တဂၤလၢယတၢ်ကွၢ်ဖီခိၣ်န့ၣ် ပှၤကညီတၢ်ဃုထၢန့ၣ် နီၣ်ဂံၢ်တၢ ဃုထၢလၢထံသဘျ့ကီၢ်သဘျ့န့ၣ် သူၣ်ထီၣ်ပဒိၣ်ပှၢ်ဘိးဘၣ်ရၤတၢ်သဘျ့ အဝဲန့ၣ်မၤ ပယီၤမ့ၢ်ခးဒီးခး ပယီၤမ့ၢ်တဲဒီးတဲ တၢ်ဂ့ၢ်ကီတအိၣ်ဘၣ်. အဝဲန့ၣ်တကးနီၣ်ဂံၢ်တၢ ယထံၣ်လၢပှၤကညီန့ၣ် ကြၢးဃုဝဲဒၣ် ကြၢးမၤဝဲဒၣ်နီၣ်ဂံၢ်တၢတၢ်ဃုထၢ ဒီးမ့တမ့ၢ်ဘၣ်န့ၣ် နီၣ်ဂံၢ်သၢ ခံခါအံၤန့ၣ် အဝဲန့ၣ် နီၣ်ဂံၢ်သၢဃီဒုန့ၣ် နအိၣ်ဒီးကစၢ် autonomy နအိၣ်ဒီးနပၢပြးဟီၣ်ကဝီၤဒၣ်ဝဲ ဘၣ်ဆၣ်သနာ်က့န့ၣ် တဘျီဃီဒီးနမၤသကိးတၢ်ဒီးပယီၤက့ၤ အဝဲနကစၢ်ပၢဘၣ်ဒံး နအိၣ်ဒီးနကစၢ်သုးဒံးတက့ၢ်တခီဒံး မ့ၢ်လဲၣ် အဝဲ နကဘၣ်ဖီၣ်ဝဲ passport မးန့ၣ် မ့ၢ်လဲၣ် တၢ်လၢ autonomy အီၤဒု တမ့ၢ်လၢနကလဲၤဆီတလဲပယီၤ အတၢ်ပၢတၢ်ပြးဘၣ် တမ့ၢ်လၢနကလဲၤဆီတလဲပယီၤ ဆူ federal ဆူ unitary ဆူ federal ဘၣ် တမ့ၢ်လဲၤဆီတလဲပယီၤကီၢ် အတၢ်သိၣ်တၢ်သီတၢ်ဘျၢဘၣ် နီတမံၤဘၣ်. အိၣ်ဒၣ်လၢနအိၣ်ဒီးနကစၢ်ဟီၣ်ကဝီၤတက့ၢ်ဒီး နကစၢ်ကပၢအီၤဒီးတဘျီဃီန့ၣ်ဒီး နမၤသကိးတၢ်ဒီးပယီၤ နဝဲပယီၤသုးယါန့ၣ်မ့ၢ်နီၤ. အဃိန့ၣ် ယထံၣ်လၢပှၤတၢ်ဃုထၢခဲန့ၣ် ပှၤကညီဖိန့ၣ် အကြၢးဃုထၢဝဲဒၣ်ထံသဘျ့ကီၢ်သဘျ့ မ့မ့ၢ် autonomy လီၤ. မ့မ့ၢ်လၢယထံၣ်လၢ အဝဲဒၣ်မ့မ့ၢ်လၢ federal ဒီး အကဲဘျုးကဲဖှိၣ်လၢပှၤကညီအဂီၢ်ဒီးတအိၣ်က့ဘၣ်. မ့ၢ်လီၤန့ၣ် နကမၤအဂီၢ်န့ၣ် တမ့ၢ်တၢ်လၢညီမ့ၢ်လၢ ပယီၤန့ၣ်လၢအကဆီတလဲက့ၤတၢ်ပၢတၢ်ပြးနာ်က့န့ၣ် အတညီဘၣ်. အဝဲန့ၣ် အမ့ၢ်တၢ်ကီလၢကီအဃိန့ၣ် တၢ်လၢတၢ်ကဲဘျုးအိၣ်ယါလဲၣ်န့ၣ် တၢ်လၢထံသဘျ့ကီၢ်သဘျ့အီၤဒုန့ၣ် နမ့ၢ်မၤကစၢ်ထံသဘျ့ကီၢ်သဘျ့အီၤန့ၣ် ကွၢ်ဖဲပယီၤကမၤဝဲ အခီမီန့ၣ် နမ့ၢ်န့ၢ်ထံသဘျ့ကီၢ်သဘျ့လၢပှၤလၢအဂၤတဘၣ်ဘၣ်ဒီး မ့ၢ်အဲၣ်ဒိးခးပယီၤဒီးခးနၤ တဘၣ်ဃးနၤဘၣ် အိၣ်လၢကစၢ်ကျိၤကစၢ်ကျါလီၤ. အဝဲန့ၣ် တလိၣ်လၢနကနၣ်ဃုာ်ဘၣ် ခီမီနတၢ်ကိၢ်တၢ်ဂီၤနလိၤလီၤ. မ့မ့ၢ်လၢနမ့ၢ်မၤဝဲလၢ federal အီၤဒုဒီး နမ့ၢ်မၤပှၤမ့ၢ်တမၤဒီး ပှၤမ့ၢ်ခးဒီးနဘၣ်ခးလိာ်သးလီၤ တလီၤဆီဘၣ်. အဂၤန့ၣ်ဒီး မ့မ့ၢ်လၢ autonomy အီၤဒုဒီး အဝဲန့ၣ်ကဲဘျုး autonomy ခီမီဟီၣ်ကဝီၤနီၢ်ကစၢ်တၢ်ပၢလီၤသးဒီး ထံသဘျ့ကီၢ်သဘျ့န့ၣ် ကဲဘျုးလီၤ. တၢ်လၢ autonomy အီၤဒုန့ၣ် နဃ့ပတီၢ်တုၤလၢ ပှၤလၢအဂၤမ့ၢ်ဒုးနၤန့ၣ် ယတဒုးဘၣ်. ဘၣ်ဃးလၢထံလီၢ်ကီၢ်ပူၤတၢ်ဒုးန့ၣ် ယတမၤဘၣ်. ဘၣ်ဆၣ်သနာ်က့ မ့မ့ၢ်လၢထံဂၤကီၢ်ဂၤမ့ၢ်ဟဲခးဒီး ယကခးစၢၤ အဝဲန့ၣ် အလဲၤယါန့ၣ်မး တၢ်လၢ autonomy န့ၣ် autonomy န့ၣ် အိၣ်လၢကီၢ်တဘ့ၣ်ဃီပူၤလီၤ. အိၣ်ဒီးနကစၢ်သုးဒၣ်ဝဲ, အိၣ်ဒီးနကစၢ်သုးဒၣ်ဝဲ, အိၣ်ဒီးနကစၢ် တၢ်ပၢတၢ်ပြးဒၣ်ဝဲတဆံးတက့ၢ်မးနီၤ. နာ်က့အီၤဒုန့ၣ် ဘၣ်ဃးလၢထံလီၢ်ကီၢ်ပူၤတၢ်ဒုးအီၤဒုန့ၣ် နမၤဃာ်နဃ့န့ၢ် ထံလီၢ်ကီၢ်ပူၤတၢ်ဒုးန့ၣ် လ့ၤတက့ၤတမၤဘၣ်ထွဲယသးဘၣ်. ယကအိၣ်ဒၣ်ယကျီယကျါလီၤ. ပှၤမ့ၢ်ခးခးဒၣ်ဝဲ သုမ့ၢ်ခးလိာ်သးခးဒၣ်ဝဲ, နာ်က့မ့မ့ၢ်လၢထံကီၢ်ဂၤကီၢ်ဂၤမ့ၢ်ဟဲခးဒီး မ့ၢ်ယကဆှၢလီၤယသုး, မ့တမ့ၢ်ဘၣ်ဒီး နမ့ၢ်လဲၤခးဝဲဒၣ်ထံဂၤကီၢ်ဂၤဒီး တၢ်ဘၣ်ဘျုးမ့ၢ်အိၣ်ဒီး ယကဆှၢလီၤဝဲဒၣ်နသုး, ယသုးယကလဲၤခး ပဟ့ၣ်တၢ်ဒိယသိး Russia ခဲန့ၣ် တၢ်လၢ Churchill န့ၣ် ကဲဝဲ autonomy အိၣ်ဒီးကစၢ်ဟီၣ်ကဝီၤကစၢ်ပၢလီၤသး လၢကၠီပျီနာ်က့န့ၣ် Russia လဲၤခးဝဲဒၣ် Ukraine ဒီး Churchill န့ၣ်ဆှၢလီၤဝဲဒၣ်သုး နာ်က့မၤဝဲတၢ်အၢၣ်လီၤလၢ Russia သုးဒီး Churchill သုးန့ၣ် တခးလိာ်သးဘၣ်. န့ၣ် ခီမီန့ၣ် ပှၤလၢအဂၤဘၣ်ဃးလၢထံကီၢ်တဘ့ၣ်ပူၤန့ၣ် ဘၣ်ဃးလၢ Russia ကီၢ်ပူၤန့ၣ် ပှၤမ့ၢ်ဒုးဒီး Russia နာ်က့န့ၣ် Churchill တခးဘၣ်. Churchill တလဲၤမၤစၢၤဝဲဒၣ် Russia သုးဘၣ်. Churchill တလဲၤမၤစၢၤဝဲတဒူၣ်က့ဘၣ်. ခီမီအိၣ်လၢတၢ်ဘၢၣ်စၢၤလီၤ. အဒိဘၣ်သ့ၣ်သ့ၣ်လၢ မ့မ့ၢ်လၢကျိချံပှၤသၣ်အံၤနီၤ မ့ၢ်သ့ၣ်ကဆါဂုာ်ဆါဘျၣ်ဒီးအိၣ်လီၤ. ပိၢ်စၢ်ယဲန့ၣ်မး အဝဲန့ၣ် အဃိန့ၣ် ဟ့ၣ်ဒိယဲသိးလၢ ပယီၤကီၢ်န့ၣ် အဝဲန့ၣ် ယသိးဝးန့ၣ် မၤဝဲယသိးလၢ autonomy အဝဲန့ၣ်ခီမီန့ၣ် ပှၤဂၤမ့ၢ်ခးနၤ ခးဒၣ်ဝဲ, ယနာ်ယတခးနၤဘၣ်. ပှၤလၢအဂၤသ့ၣ်တဖၣ်ဒီး ယတခးယဘၣ်. နာ်က့မ့မ့ၢ်လၢထံဂၤကီၢ်ဂၤမ့ၢ်လဲၤဒုးနၤဒီး ယကဒုးနၤ, ယကဒုးစၢၤနၤ, ဒီးနမ့ၢ်လဲၤဒုးဒၣ်လၢထံဂၤကီၢ်ဂၤ, အဝဲဒၣ်ယကဆှၢလီၤယသုး, ကဘၣ်လဲၤ အဝဲယန့ၣ်မး, အဝဲန့ၣ်လဲၤဝဲလၢ autonomy, autonomy န့ၣ် တၢ်လၢ autonomy န့ၣ် အသုးန့ၣ်, autonomy အသုးန့ၣ် အဝဲထီၣ်တၢ်သိၣ်လိဒီးထံကီၢ်အသုးလီၤ. ထီၣ်တၢ်သိၣ်လိ ပတဲလၢအခိၣ်အနၢ်သ့ၣ်တဖၣ်န့ၣ် ဘၣ်ထီၣ်တၢ်သိၣ်လိဒီးထံကီၢ်သုးခဲလၢာ်ဃၣ်ဃၣ်လီၤ. တၢ်မၤအိၣ်ဒီးကစၢ်ဟီၣ်ကဝီၤဒၣ်ဝဲဒ်သိးလၢ တၢ်လၢစုကဝဲၤလၢအဒိၣ်ထီဒုးတမၤန့ၢ်ဘၣ်ဘၣ် မ့ၢ်တဲတၢ်ကတိၤလၢ ဒ်သိးလၢကဘီယူၤသ့ၣ်ဒုးနပှ့ၤတန့ၢ်ဘၣ်မး, ကဘီယူၤဒုးကဘၣ်အိၣ်ဒၣ်လၢထံကီၢ်လီၤ မ့မ့ၢ်ဒ်သိးလၢ autonomy အီၤန့ၣ်, ဘၣ်သ့ၣ်သ့ၣ်လၢတၢ်ဟူးတၢ်ဂဲၤဒုးနမၤကန့ၢ်မး, ဒ်သိးတၢ်သိၣ်လိမၤဒိးသ့ၣ်တဖၣ်ဒုး ပသိၣ်လိနၤန့ၢ်ခဲလၢာ်လီၤ. အဝဲန့ၣ် ပမ့ၢ်ကွၢ်ဒ်သိးဝးမ့ၢ်ဂ့ၤ PC မ့ၢ်ဂ့ၤ ဒီး DKBA မ့ၢ်န့ၣ် အဝဲန့ၣ်လဲၤလၢ autonomy, ဒီးယထံၣ်လၢတၢ်ခံခါအံၤန့ၣ် အကဲဘျုးလီၤ. တၢ်လၢ autonomy န့ၣ် independent န့ၣ် ထံသဘျ့ကီၢ်သဘျ့, ကမၤဟီၣ်ကဝီၤနီၢ်ကစၢ်တၢ်ပၢလီၤသးဒီး ထံသဘျ့ကီၢ်သဘျ့န့ၣ် အဂ့ၤကတၢၢ်လၢပှၤကညီဖိအဂီၢ်လီၤ. မ့မ့ၢ်လၢ federal မ့ၢ်ဂ့ၤ federal ဒုး ယတထံၣ်လၢအကဲဘျုးလၢပှၤကညီဖိအဂီၢ်ဘၣ်. Partial integration နာ်က့ ယတထံၣ်လၢအကဲဘျုးလၢပှၤကညီဖိအဂီၢ်ဘၣ်. တၢ်လၢ partial integration အီၤဒုးန့ၣ် နအိၣ်ဒံးလၢတၢ်နဲၣ်လီၤ နအိၣ်ဒၣ်လၢပယီၤသုးတၢ်နဲၣ်လီၤဖီလာ်န့ၣ် ခီမီနမၤဝဲဒၣ်တၢ်အၢၣ်လီၤတန့ၢ်ဘၣ်, နမၤဝဲတၢ်အၢၣ်လီၤလီၤတံၢ်လီၤဆဲးတန့ၢ်, ခဲလၢာ်ကၠီပျီဒီး နမၤဝဲတၢ်လီၤတံၢ်လီၤဆဲးတန့ၢ်အါဘၣ်. တၢ်လၢ partial integration န့ၣ် အိၣ်တက့ၢ်တခီစိၤဒီး နအိၣ်လၢပှၤတၢ်နဲၣ်လီၤယဲဖီလာ်ယဲဒီး ကွၢ်မ့ၢ်မၢလဲၤခးဒီး နဘၣ်လဲၤခးယဲယၤန့ၣ်ဧါ, ခီမီပှၤဟ့ၣ်နၤလါလဲယဲ ပှၤနမ့ၢ်လဲၤခးဒီး နဘၣ်လဲၤခးယဲ. မ့မ့ၢ်အသိးလၢ autonomy န့ၣ် နတဟံးဝဲလါလဲလၢထံကီၢ်ပတအိၣ်ဘၣ်, နအိၣ်ဒီးနကစၢ်မုၢ်ကျိၤဝဲၤကွာ်ဝဲ အိၣ်ဒီးနကစၢ်ဟီၣ်ကဝီၤဒၣ်ဝဲဒီး နဟ့ၣ်လီၤနကစၢ်သုးဖိလါလဲဒၣ်ဝဲလီၤ. Autonomy န့ၣ် အါတက့ၢ်အလဲၤယါန့ၣ်မး autonomy ဒီးထံကီၢ်ပဒိၣ်မ့ၢ်ဟ့ၣ်နၤစ့အီၤဒီး နဟ့ၣ်လီၤလၢနၤ ဝံၤလီၤဒီး နဟ့ၣ်လီၤက့ၤလၢသုးတဆီဒီး အဝဲန့ၣ်တမ့ၢ်လၢထံကီၢ်ပဒိၣ် control နၤလိၤလိၤဘၣ်. ခီမီန့ၣ် လဲၤလၢတၢ်တဲသကိးဖီခိၣ်ဒီးလဲၤလၢတၢ် ပလဲၤတၢ်ဟ့ၣ်ခီတၢ်ဟ့ၣ်နီၤလီၤအီၣ်လိာ်သးဖီခိၣ်လီၤမး. ခီမီနမ့ၢ်မၤမုၢ်ကျိၤဝဲၤကွာ်တခါခါဒီး နမ့ၢ်န့ၢ်ဝဲဒၣ် 5 ဘးဒီး ဘၣ်သ့ၣ်နကဘၣ်ယၤထံကီၢ်ပဒိၣ် 3 ဘးန့ၣ် န့ၢ်ဘၣ် 2 ဘးယဲန့ၣ်မး. အခီမီန့ၣ် အဝဲန့ၣ် autonomy န့ၣ် အလဲၤဝဲဒ်န့ၣ် အလဲၤဝဲယဲန့ၣ်အဃိန့ၣ်ဒီး အကဲဘျုးကဲဖှိၣ် မ့မ့ၢ်လၢ integration, partial integration အီၤဒုဒီး နဘၣ်နုာ်လီၤ နဘၣ်ကနၣ် လါလဲဒီး နဘၣ်လဲၤထုးလၢသုသ့ၣ်အိၣ် ခီမီန့ၣ် အဝဲန့ၣ်အီၤဒုန့ၣ် အတကဲဘျုးဘၣ်. အဝဲလဲၣ် မ့ၢ်တဲတၢ်ကတိၤလၢလၢာ်န့ၣ် တၢ်လၢ partial recognition အီၤဒုန့ၣ် ဖဲ partial integration အီၤဒုန့ၣ် ခီမီန့ၣ် မုၢ်ကျိၤဝဲၤကွာ်ခဲလၢာ်န့ၣ် ဘၣ်ဃးဒီးထံကီၢ်ပဒိၣ်ခဲလၢာ်လီၤ. နထံကီၢ်ပဒိၣ်န့ၣ် ဟ့ၣ်လီၤက့ၤနၤစ့တဆီ, ဟ့ၣ်က့ၤနၤစ့တဆီဒုလီၤဒီး ခီမီဟ့ၣ်ဒီးအီၣ်က့ၤနၤလါလဲတဆီမး အဝဲန့ၣ် နဘၣ်ဒိကနၣ်အဝဲတခါဝဲန့ၣ် ထံၣ်လၢ partial integration န့ၣ် အကဲဘျုးတအိၣ်ဘၣ်. ဒီးလၢပယီၤကီၢ်တၢ်အိၣ်သးမး ပယီၤကီၢ်တၢ်အိၣ်သးဒီးအကဲဘျုးတအိၣ်ဘၣ်လဲၣ်. နမၤ partial integration ကွၢ်မ့ၢ်တဲလၢနဘၣ်လဲၤခးဝဲဒၣ်ကလုာ်လၢဂၤဒီး နဘၣ်လဲၤခးလီၤ, တလဲၤခးဘၣ်တသ့ဘၣ်မး. မ့မ့ၢ်စ့ၢ်ကီးလၢ full integration န့ၣ် ကီၢ်ပယီၤတၢ်အိၣ်သးနာ်က့ နမၤ full integration နာ်က့ အတကဲယဘၣ် ညီဖိဃီန့ၣ်. နမ့ၢ်မၤ full integration နက့ၤလီၤလၢပၢပြးပူၤခဲလၢာ် မ့ၢ်ဂ့ၤ နကဲပဝဲပယီၤသုးခဲလၢာ်မ့ၢ်ဂ့ၤဒီး ပှၤလၢအဂၤမ့ၢ်တမၤဝဲ full integration ဘၣ်ဒီး ပှၤလၢအဂၤမ့ၢ်တက့ၤကဲထီၣ်က့ၤပှဲၤပှဲၤဘၣ်ဒီး ပှၤသ့ၣ်တဖၣ် ပှၤလၢအဂၤသ့ၣ်တဖၣ်မ့ၢ်ခးပယီၤဒီး နဘၣ်ခးက့လီၤ. အဃိန့ၣ် အတလီၤဆီဘၣ်, အတလီၤဆီဘၣ်, ဒီး partial integration နာ်က့ အတလီၤဆီဘၣ်. တၢ်လၢကဲဘျုးလၢပှၤကညီဖိအဂီၢ်ခဲအံၤန့ၣ် အိၣ်ဒၣ် ထံသဘျ့ကီၢ်သဘျ့တခါဒီး အဝဲဒၣ် ဟီၣ်ကဝီၤနီၢ်ကစၢ်တၢ်ပၢလီၤသးတခါ ဒီးထံသဘျ့ကီၢ်သဘျ့ခံခါလီၤ. အဝဲန့ၣ် ထံသဘျ့ကီၢ်သဘျ့ခံခါလီၤ. ဘၣ်မနုၤလဲၣ် အဝဲဒၣ်န့ၣ် ရှင်းတၢ်ခံခါန့ၣ် မ့မ့ၢ် federal နာ်က့ဒီး တကဲဘျုးလၢပှၤကညီဖိအဂီၢ်ယဲဘၣ်. မ့ၢ်လဲၣ် နလဲၤဆီတလဲပယီၤကီၢ်န့ၣ် ဆီတလဲတန့ၢ်ဘၣ်. ပယီၤသုးန့ၣ် နဒုးဝဲလၢကလီၤပှီၢ်န့ၣ် ဒုးတလီၤပှီၢ်ဘၣ်. မ့ၢ်ဘျီဒုန့ၣ် နမ့ၢ်မၤ federal ဒီး ပှၤပယီၤန့ၣ်လၢအစ့ၢ်ကီးန့ၣ် ပှၤလၢအဂၤမ့ၢ်တမၤ federal ဘၣ် နဘၣ်လဲၤခးဒီးပှၤလၢအဂၤလီၤ. အလီၤဆီတအိၣ်နီတမံၤဘၣ် တၢ်လၢ federal အတကဲဘျုးဘၣ်မး မ့ၢ်တဲတၢ်ကတိၤလၢန့ၣ်. အဝဲန့ၣ် တၢ်လၢကဲဘျုးလၢပှၤကညီဖိအဂီၢ်န့ၣ် ယထံၣ်ဝဲဒၣ် ထံသဘျ့ကီၢ်သဘျ့တခါဒီး autonomy ခံခါလီၤ. အဝဲန့ၣ် autonomy ခံခါဒီး တၢ်ခံခါဒီးထံၣ်လၢကဲဘျုးပှၤကညီ အဃိန့ၣ် ကဲကဲယၤသိးလၢ BGF မ့ၢ်ဂ့ၤ PC မ့ၢ်ဂ့ၤ DKBA န့ၣ် မၤတၢ်န့ၣ်ဘၣ်လီၤမး. ခီမီန့ၣ် ပှၤကိးလီၤဝဲကိးလၢအဝဲန့ၣ် အဝဲသူၣ်ထီၣ်ဝဲ autonomy သုးသ့ၣ်သူၣ်ထီၣ်ဝဲနီၢ်ကစၢ်တၢ် ဟီၣ်ကဝီၤ တဲလၢ ဟီၣ်ကဝီၤနီၢ်ကစၢ်တၢ်ပၢလီၤသး ဟီၣ်ကဝီၤနီၢ်ကစၢ်ပၢလီၤသး အတဒုးအတခးပယီၤဘၣ် ဒီးတဘျီဃီစ့ၢ်ကီးန့ၣ် အတအဲၣ်ဒိးခးစ့ၢ်ကီးကလုာ်လၢအဂၤဘၣ်. နာ်က့န့ၣ် အမၤသကိးဒီးပယီၤလီၤ. အဝဲန့ၣ် အဝဲကဲဝဲဒၣ် အဝဲဒၣ်အတၢ်ဟူးတၢ်ဂဲၤန့ၣ် အဝဲန့ၣ်လဲၤဝဲလၢ autonomy မး အဝဲန့ၣ် ခီမီအတလဲၤတဲလၢပယီၤ နကဘၣ်ဆီတလဲဝံၤ ထံကီၢ်လၢ federal လီၤ နကဘၣ်မၤယဲန့ၣ်မ့ၢ်လၢတလဲၤတဲဘၣ် ခီမီ တၢ်တဲလၢပအိၣ်ဒီးပကစၢ်ဟီၣ်ကဝီၤတက့ၢ် ပကစၢ်အိၣ်မူဒၣ် ပကစၢ်မၤအီၣ်ဒၣ်တၢ် ပကစၢ်မၤအီၣ်ပၢပြး ခီမီန့ၣ် ဟူးဂဲၤဒၣ်တၢ် အိၣ်ဒီးပကစၢ်သုးဒၣ်ပဝဲလီၤ. နမ့ၢ်တဟဲခးဝဲဘၣ်ဒီး ပတလဲၤခးနၤဘၣ် အဝဲန့ၣ်လဲၤလၢအီၣ်ထီနီတမံၤမးနီၤ အဝဲန့ၣ်. အဃိန့ၣ်ဒီး အဖီပယီၤ passport အဖီပယီၤခိၣ်ဂီၤ ပာ်ကဲပယီၤနီၣ်တယၢ် ထံကီၢ်ဒီးပယီၤနီၣ်တယၢ်ပာ်ကဲဝဲလၢထံကီၢ်မး အဝဲဒီး အဝဲန့ၣ်အလဲၤဝဲဒၣ်လၢအီၣ်ထီနီတမံၤ အဃိဒီး ယထံၣ်လၢ တၢ်ကဲဘျုးလၢပှၤကညီဖိဂီၢ်န့ၣ်အိၣ်ဒၣ်ဝဲ တၢ်ကဲဘျုးလၢအီၣ်ထီနီတမံၤဒီး ထံသဘျ့ကီၢ်သဘျ့န့ၣ် ကဲဘျုးလၢပှၤကညီဖိဂီၢ်ဒီး မ့ၢ်တၢ်တခါလၢ တၢ်လၢထံသဘျ့ကီၢ်သဘျ့ဒီး အီၣ်ထီနီတမံၤန့ၣ် မ့ၢ်တၢ်တခါလၢ အဒုးအိၣ်ထီၣ်ဝဲကိးလီၤဝဲကိး stability လီၤ. ကဲထီၣ်ဝဲတၢ်ဂၢၢ်တၢ်ကျၢၤလၢပှၤကညီဖိဂီၢ် လၢနတဘၣ်စံၣ်နတဘၣ်ဟးဘၣ် ခီမီနအိၣ်လၢထံကီၢ်တဘ့ၣ်ဃီပူၤန့ၣ် အိၣ်ဒီးနကစၢ်သုးဒၣ်ဝဲ မ့ၢ်တဲတၢ်ကတိၤလၢ မ့မ့ၢ်လၢ federal န့ၣ် နကစၢ်သုးအိၣ်တသ့ဘၣ်. အဝဲန့ၣ် အဒိ ဒ်သိးလၢ KNU ခဲအံၤမၤဝဲ federal န့ၣ် အ federal မ့ၢ်ကဲထီၣ်န့ၣ် KNLA န့ၣ် တအိၣ်လၢၤဘၣ် KNLA လီၤဘၣ်လီၤ. KNLA န့ၣ် လီၤမၢ်လီၤ. KNLA န့ၣ် ကဘၣ်ဆီတလဲက့ၤတစဲးလၢဂၤတမံၤဝဲဒီးပတဲတဘၣ်ဘၣ်. မ့တမ့ၢ်ကဘၣ်ထီဝဲ KNLA တပၤ မ့ၢ် federal တပၤဃီဒီးပတဲတဘၣ်ဘၣ်. အဝဲန့ၣ် အဝဲအ federal မ့ၢ်ကဲထီၣ်န့ၣ်မး အဃိန့ၣ် ထံကီၢ်န့ၣ် ပှၤကပၢလၢ federal ပှၤကပၢလၢ federal မ့ၢ် unitary မ့ၢ်ဂ့ၤန့ၣ် အဝဲဒၣ် autonomy န့ၣ် အိၣ်သ့ထီဘိလီၤ. တၢ်လၢ autonomy န့ၣ် အိၣ်သ့ဝဲဒၣ်လၢ unitary autonomy အိၣ်သ့ federal မ့ၢ် autonomy အိၣ်သ့မး အဝဲန့ၣ် တၢ်သ့ၣ်တဖၣ်န့ၣ်မး အဒိခဲခဲန့ၣ် ပယီၤက အဒိပတဲအဒိခဲခဲ ဒ်သိးလၢ BGF မ့ၢ်ဂ့ၤ ဝးမ့ၢ်ဂ့ၤ PC မ့ၢ်ဂ့ၤ DKBA မ့ၢ်ဂ့ၤ ပှၤသ့ၣ်တဖၣ်န့ၣ် ပတဲလၢ BGF ဘၣ် ပတဲလၢ KNA ပှၤသ့ၣ်တဖၣ်မ့ၢ်တဲဝဲဒၣ်ပအိၣ်ဒံးပကစၢ်ကျီၢ်ကစၢ်ကျါလီၤန့ၣ် ကီၢ်ပယီၤကဲထီၣ် federal နာ်က့ ပှၤသ့ၣ်တဖၣ်တလိၣ်ဆီတလဲအတစဲးနီတဂၤဘၣ်. အဒိဒ်သိး PC မ့ၢ်ဂ့ၤ DKBA မ့ၢ်ဂ့ၤ အဒိ KNA မ့ၢ်အိၣ်ဒီး KNA အိၣ်ဒၣ်ကစၢ်တစဲးဒၣ်ဝဲလီၤ. တလိၣ်ထီဝဲဒၣ် federal တစဲး မ့ၢ်ဒၣ်လၢ autonomy န့ၣ် အိၣ်ဒီးနဟီၣ်ကဝီၤကစၢ်လီၤဆီဒၣ်ဝဲလီၤ. တလိၣ်ထီဝဲဒၣ် federal တစဲးနီတဂၤ ထီထီၣ်ဝဲဒၣ်ဖုဘၣ်ခိၣ်န့ၣ် တၢ်ပနီၣ်လၢကစၢ်တၢ်ပနီၣ်ဒၣ်ဝဲလီၤ. အဝဲန့ၣ် autonomy န့ၣ် တၢ်အိၣ်သးန့ၣ်လဲၤယါန့ၣ်မးနီၤ. အဝဲန့ၣ် အဲၣ်ဒိးတဲပၠးတဆံးတက့ၢ်မးနီၤ. မ့မ့ၢ်လၢ partial recognize ဒ်နဘၣ်ထီ partial integration မး ခီမီ က့ၤကဲထီၣ်က့ၤတဖှံတဝးနဘၣ်ထီ က့ၤကဲထီၣ်က့ၤပှဲၤပှဲၤဒ်ဝဲန့ၣ် နဘၣ်ထီခံခီလၢာ်လီၤ. နဘၣ်ထီကွၢ်လၢပှၤကထီန့ၣ် နဘၣ်ထီကလၢာ်လီၤဝဲန့ၣ်မးနီၤ. အဝဲန့ၣ်မ့ၢ်ဒၣ်တၢ်လၢအဲၣ်ဒိးဟ့ၣ်ခီဟ့ၣ်နီၤလီၤမး တဟါညါအံၤန့ၣ် အဘျုးတၢ်ဖှိၣ်လီၤ. အဝဲန့ၣ်